နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် မုၢ်နၤယီၤလံနၤ တၢ်ကစီၣ်အိၣ်တ့ၢ်တစဲးဖိဒံးနၤ, ဆိကမိၣ်ဒၣ်ယကတဲဝံၤတဲတဲကညီထံၣ်နီၤ တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်သ့ၣ် ဘၣ်ဃးလိာ်သးဒီးယိၤသုးလၢအသံသ့ၣ်တဖၣ်နီၣ်ဂံၢ်ဟဲအါထီၣ်ကဒီးခံဂၤကဒီးနီၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢယကတဲဂုာ်တမူတကိးသ့ၣ်တဖၣ်လၢတၢ်တနၤညါ ဖဲမုၢ်နၤယီၤအဆၢကတီၢ်အံၤန့ၣ်လီၤ. ခါခါအံၤန့ၣ်ဒီးလၢယိၤကီၢ်န့ၣ် မုၢ်နၤခီ 11 နၣ်ရံၣ် 31 ပနံးလံ, ဆူမဲာ်ညါ 29 ပနံး ကတုၤလၢဖးဖီမုၢ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Thai Post အဝဲကွဲးလီၤဝဲတၢ်ကစီၣ်ခိၣ်တီ တဲဝဲဒၣ် เศร้า ไทยสูญเสียทหารกล้าเพิ่มอีกหนึ่งนาย เขมรยิง BM 21 ลงปราสาทคณา အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢမ့ၢ်တၢ်ကစီၣ်လၢအလီၤသးအုးကဒီးတဘျီ ယိၤသုးသံအါထီၣ်ကဒီးဝဲဒၣ်တဂၤ ဟဲသးခီဖျိလၢ Cambodia အသုးန့ၣ် သူဝဲဒၣ်မျိာ်သၣ် BM 21 ခးလီၤဝဲဒၣ်တၢ်လီၢ်ဖဲ ပကိးဝဲဒၣ် ပရစၢ်ခနၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 9 12 2025 ဖဲမုၢ်နၤခီ 7 နၣ်ရံၣ်တခီ ဖဲအပူၤကွံာ်အံၤ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ကစီၣ်ပာ်ဖျါထီၣ်ကဒီးဝဲဒၣ်ဖဲတနံၤညါအံၤ 9 12 2025 အံၤန့ၣ် အဝဲဒၣ်သုးဖိတဂၤအမံၤလၢ พลทหารเทิดศักดิ์ ศรีลาชัย အဝဲဘၣ်ဒိဝဲဒၣ်နးနးဒိၣ်မး ဒီး BM 21 မ့ၣ်ပိၢ်အက့ တၢ်လီၢ်န့ၣ်လၢ ပရစၢ်ခနၤ လၢ สุรินทร์ အဝဲဘၣ်တၢ်ဆှၢအီၤလၢတၢ်ဆါဟံၣ် โรงพยาบาลพนมดงรัก ဒီးလၢခံဘျီန့ၣ် အဝဲတူၢ်ဝဲဒၣ် တၢ်ဆါနးနးတခါအံၤတကဲလၢၤဘၣ် အဃိသတးဒီးအသးသမူဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးလၢတချုးအဝဲသံဒံးဘၣ်န့ၣ်ဒီး ဘၣ်တၢ်ရှဲလီၤစ့ၢ်ကီးဝဲဒၣ် အဂ့ၢ်အကျိၤလၢလိၣ်ဘၣ်ဝဲဒၣ် ဂ့ၢ်ဂီၤအူသွံၣ် လၢပှၤကလဲၤမၤဘူၣ်လီၤသွံၣ် မၤစၢၤဝဲဒၣ်သုးဖိထၢၣ်စးတဂၤအံၤန့ၣ် ဘၣ်ဆၣ်နာ်က့ၤဒီးလၢခံဘျီန့ၣ်ဒီး တချုးတၢ်ခံလၢၤဘၣ်. သုးဖိထၢၣ်စး ศรีลาชัย တဂၤအံၤ အဝဲမ့ၢ်ဝဲဒၣ် ပှၤအိၣ်ဝဲဒၣ်လၢတၢ်လီၢ်ဖူစ့ၣ် ตำบลตะเคียนราม อำเภอภูสิงห์ จังหวัดศรีสะเกษ အဝဲမ့ၢ်ပှၤလၢဖးအံစးတကပၤလီၤ. အဃိသတးဒီးန့ၣ် ခီဖျိလၢ သုးဖိထၢၣ်စးတဂၤအံၤအတၢ်သံန့ၣ် တနံၤညါအံၤ အဝဲယိၤသုးသံပာ်ဖှိၣ်ခဲလၢာ်န့ၣ် ထီၣ်ဘးဝဲဒၣ်ယဲၢ်ဂၤ လၢတၢ်ဒုးသၢသီအတီၢ်ပူၤအံၤလံန့ၣ်လီၤ. တၢ်ကစီၣ်န့ၣ်ဒီးကွဲးဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ် ပာ်ဖျါဝဲဒၣ် ပှၤလၢအသံလၢအပူၤကွံာ်လွံၢ်ဂၤန့ၣ် စးထီၣ်ဝဲဒၣ်လၢလါထီၣ် 8 သီ တုၤဝဲဒၣ်လၢ 9 သီ လၢ ထံဆၢကီၢ်ဆၢအတၢ်ဒုးအံၤန့ၣ် ပှၤလၢအသံတိခိၣ်တဂၤန့ၣ် တၢ်တခါန့ၣ် ဒုးနီၢ်ကီၢ်ယတဲဂုာ် တံၤသကိးသ့ၣ်တဖၣ်တစဲးဖိလံ. သံတိခိၣ်တဂၤဖဲလါထီၣ် 8 သီန့ၣ်ဒီး จ่าสิบเอก ศตวรรษ สุจริต တၢ်တဂၤအံၤန့ၣ် အသုးထံးန့ၣ် ကိးဝဲဒၣ် กองร้อยทหารม้าลาดตระเวนที่ 6 သံဝဲဒၣ်ဒီးမ့ၣ်ပိၢ်အက့ သုးကလၢၤဃီန့ၣ် ကိးဝဲဒၣ် ฐานป้องไพร လၢတၢ်လီၢ်ဆီၣ်ဘိးန့ၣ်လီၤ. ဝံၤဘျီန့ၣ်ဒီး လါထီၣ် 9 သီတနံၤညါအံၤ ဖဲဂီၤခီသံကဒီးဝဲဒၣ်သၢဂၤ သၢဂၤန့ၣ် တိခိၣ်တဂၤန့ၣ် พลทหาร วายุ ขวัญเสือ တၢ်တဂၤအံၤတဲဂုာ်တံၤသကိးလံ. အဝဲအသုးထံးခီန့ၣ်ဒီး กองพันทหารราบที่ 3 กรมทหารราบที่ 31 รักษาพระองค์ အဝဲဘၣ်ဝဲဒၣ်မ့ၣ်ပိၢ်အက့ တၢ်လီၢ်န့ၣ်ဒီး လၢအဝဲသုးကလၢၤနီၣ်ဂံၢ် 225 လၢ สุรินทร์ တကပၤန့ၣ်လီၤ. ဝံၤဘျီဆူမဲာ်ညါတဂၤန့ၣ် สิบเอก ชวกร เดชขุนทด တၢ်တဂၤန့ၣ် အသုးထံးန့ၣ်ဒီး สังกัดกองพันทหารม้าที่ 11 กรมทหารม้าที่ 4 รักษาพระองค์ တၢ်တဂၤန့ၣ်ဒီး သံဝဲဒၣ်ဒီးမ့ၣ်ပိၢ် လၢတၢ်လီၢ်พระวิหาร န့ၣ်လီၤ. ဒီးဆူမဲာ်ညါတဂၤ จ่าสิบเอก จิรวัฒน์ มุ่งกลาง တၢ်တဂၤန့ၣ် အသုးထံးန့ၣ် ကိးဝဲဒၣ် สังกัด ช 1001 รอ အဝဲအိၣ်ဝဲဒၣ်အသုးကလၢၤန့ၣ် ကိးဝဲဒၣ် ฐานแดนไกล တၢ်လီၢ်န့ၣ်လၢ ช่องอันมา ဘၣ်ဒိဝဲဒၣ်နးဒိၣ်မး ဒီးမ့ၣ်ပိၢ်အက့ အဃိသတးဒီးန့ၣ်ဒီး လၢဘၣ်ဒိဝဲဒၣ်လၢအလီၢ်ခံအချၢဃံ တဲဝဲဒၣ် ကသံၣ်သရၣ်ဂုာ်ကျဲးစၢးမၤစၢၤအသးသမူ ဘၣ်ဆၣ်နာ်က့လၢခံဘျီန့ၣ် အဝဲဒၣ် တူၢ်ဝဲဒၣ်တန့ၢ်လၢၤဘၣ်ဒီးသံကွံာ်ဝဲဒၣ် ဟဲသးခီဖျိလၢအသွံၣ်ဟးထီၣ်ဝဲဒၣ်အါအါဂီၢ်ဂီၢ်အဃိန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤသံခဲလၢာ်ယဲၢ်ဂၤ จ่าสิบโท จิรวัฒน์ တဂၤ, สิบเอก ชวกร တဂၤ, พลทหารวายุ တဂၤ သၢဂၤ, လွံၢ်ဂၤတဂၤန့ၣ်ဒီး အဝဲဒၣ် จ่าสิบเอกศตวรรษနီၤ ယဲၢ်ဂၤတဂၤဒီးဖဲမကၢၤနီၤ ယတဲဂုာ်တမူတကိးန့ၣ် အဝဲ พลทหารเทิดศักดิ์ ခဲလၢာ်သံဝဲဒၣ်ယဲၢ်ဂၤလၢတၢ်ဒုးသၢသီအတီၢ်ပူၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤလၢအသံသ့ၣ်တဖၣ် ပှၤဘၣ်ဒိန့ၣ်လီၤ ဘၣ်ယၤ 61 ဂၤ လၢတၢ်ဒုးတဘျီညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.